ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 9 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤကတဲပၠးတၢ်ကစီၣ်ခိၣ်တီအိၣ်ဒီးလွံၢ်ထံၣ်နီၤ. ဖဲမၠၣ်ဝတံၤဝ့ၢ်တၢ်ချၢန့ၣ်နီၤ တၢ်ဒုးဆဲးကဲထီၣ် ကဘီယူၤဟဲတ့ၢ်လီၤဒီးမ့ၣ်ပိၢ်လၢ စိန်လိုက်မြိုင်နီၤ, စိန်လိုက်မြိုင် ကါကရၢၢ်ပူၤနီၤ, တၢ်ကစီၣ်ပာ်ဖျါတခါ, ဒီးဖဲမီၣ်လမၠဲၣ်သုးတြိၤနီၤ ယတၢ်ခးလၢ ရှဲတော်စစ်ဌာနချုပ် န့ၣ် တၢ်နုာ်လီၤခးကဒီးဝဲ အရၣ်စိဝ့ဒီး kamikaze drone အသီတဘျီနီၤ. သၢခါတခါန့ၣ်မ့ၢ်လၢ KNA ကညီတၢ်ကလုာ်သုးမုၢ်ဒိၣ် ထီထီၣ်ဝဲအဖံဘၣ်ခိၣ်တၢ်ပနီၣ်လံနီၤ, တၢ်ကစီၣ်ပာ်ဖျါတခါဒီး လွံၢ်ခါတခါန့ၣ် မ့ၢ်လၢသုးက့တၢဒီးသုးက့လွံၢ်နီၤ, တၢ်ဒုးကစီၣ်ပာ်ဖျါသ့ၣ်တဖၣ်န့ၣ်လီၤ. တဲဝဲဒၣ် မၠၣ်ဝတံၤဝ့ၢ်ချၢဃံန့ၣ် ခါန့ၣ် တၢ်ဒုးကဲထီၣ်ဝဲဒၣ်ဒ်သိးမီၤစိရိၤန့ၣ် အကဘီယူၤတဖၣ်ဟဲခးလီၤဝဲဒၣ်ဖဲ အ့သူခၣ်သဝီဂီၤထံးဒီးဖဲ ဒ်သိးမီၤစိရိၤ အ့သူခၣ်သဝီနီၤ အဝဲဒၣ်ဖဲ စိန်လိုက်မြိုင် ကါကရၢၢ်ကိးပူၤန့ၣ် တၢ်လီၢ်တတီၤန့ၣ် ဒ်သိးမီၤစိရိၤဘီယူၤဒုးသုးသ့ၣ်တဖၣ်ခးလီၤတၢ်အိၣ်ဝဲဒၣ်နီၤ, ဒီးဒ်သိးမီၤစိရိၤခီၣ်သုးရ့ၣ် 275 နာ်က့န့ၣ် ခးလီၤတပျုၢ်တပျီကျိဖးဒိၣ်အဂီၢ်န့ၣ် ဝ့ၢ် မၠၣ်ဝတံၤဝ့ၢ် မ့မ့ၢ်လၢမၠၣ်ဝတံၤဝ့ၢ်ဒီးဝဲဒၣ် ဘၣ်နီၤ, မၠၣ်ဝတံၤဝ့ၢ်ပူၤနီၤ ဘၣ်ဒီးထူစဲး အဝဲဒၣ်တၢ်ဆါကျးသ့ၣ်တဖၣ်န့ၣ် ပှဲၤဃာ်ဝဲခဲလၢာ် တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ် မၠၣ်ဝတံၤကီၢ်စဲၣ် ဖဲမၠၣ်ဝတံၤဝ့ၢ်နီၤ စိန်လိုက်မြိုင် စိန်လိုက်မြိုင်လၢ အဝဲဒၣ်ကါဝ့မးနီၤ, ကါကရၢၢ် ကိးပူၤဂီၤထံး ဖဲအ့သူခၣ်သဝီဂီၤထံးန့ၣ် ဒ်သိးမီၤစိရိၤန့ၣ် ဟဲခးလီၤဝဲဒၣ်ဒီး ကဘီယူၤတၢၤလီၤမ့ၣ်ပိၢ်ဝဲဒၣ်နီၤ, တၢ်အူထီၣ်ကဲထီၣ်ဝဲဒၣ်န့ၣ်နီၤ. ဒီး ခလရ 275 နာ်က့န့ၣ် ခးတပျုၢ်တပျီကျိဖးဒိၣ် အိၣ်ဝဲဒၣ်နီၤ, မ့ၢ်ဝဲဒၣ်ဝ့ၢ်လီၢ်ကဝီၤဖိဖဲမၠၣ်ဝတံၤ ဂ့ၢ်ခီၣ်ထံး သုးတၢ်ကစီၣ်ပာ်ဖျါဝဲအသိးနီၤ, သ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါအံၤမုၢ်ဃ့ၢ်လီၤန့ၣ် တၢ်ဒုးစးထီၣ်ကဲထီၣ် တၢ်ခးလိာ်သးကဲထီၣ်ဝဲဒၣ်နီၤ, ဖဲ ခလရ ခီၣ်သုးရ့ၣ် 275 တပၤနာ်က့န့ၣ် ခးဃီၤဝဲကျိဖးဒိၣ်အါဂီၢ်နီၤ, ဒီးကဘီယူၤဒုးသုး jet fighter သ့ၣ်တဖၣ်န့ၣ် ဟဲခးလီၤဝဲဒၣ်ဖဲအ့သူခၣ်သဝီဂီၤထံးန့ၣ် မ့ၣ်ပိၢ်သ့ၣ်တဖၣ်လီၤတဲာ်ဖဲန့ၣ်နီၤ. မ့မ့ၢ်လၢ ခလရ 275 ထီၣ်န့ၣ် အိၣ်ဝဲလၢ မၠၣ်ဝတံၤဝ့ၢ်ချၢဃံဒံးမးနီၤ. 275 န့ၣ် တနီၤနီၤတဲဝဲဒၣ် 275 န့ၣ် တၢ်အိၣ်လၢဝ့ၢ်ခၢၣ်သး အတမ့ၢ် ဘၣ်ဒီးကအိၣ်လၢဝ့ၢ်ချၢဃံဒံးမးနီၤ, အကဲဝဲဒၣ်ဝ့ၢ်ကးမးနီၤ. ကန့ၣ်ဒ်န့ၣ်အသိးန့ၣ်နီၤ, ပှၤဟံၣ်ဖိဃီသ့ၣ်တဖၣ်နာ်က့န့ၣ် ဘၣ်ဒီး ကဘီယူၤမ့ၣ်ပိၢ်တၢၤလီၤန့ၣ် အူဝဲဒၣ်စ့ၢ်ကီးန့ၣ်လီၤနီၤ. ဒီးအူဝဲဒၣ်ဆံးအါဆံးစှၤဟီန့ၣ် တၢ်တသ့ၣ်ညါအီၤဒံးဘၣ်နီၤ. ဖဲမၠၣ်ဝတံၤဝ့ၢ်အဖီခိၣ်န့ၣ်နီၤ, ဘၣ်ဒီးစ့တဲာ်နီၤ ဘၣ်တဖၣ်နီၤ အဝဲဒၣ်ထူစဲးတဖၣ်နီၤ, အဝဲဒၣ်တၢ်ဖံးတၢ်မၤသ့ၣ်တဖၣ်ဒီး လၢမ့ၢ်ဘၣ်စ့လၢကျးဖးဒိၣ်တၢ်လီၢ်သ့ၣ်တဖၣ်န့ၣ် လၢမဟါတနံၤလံနီၤ, လၢမဟါနံၤ လါအ့ဖြ့ၣ် 8 သီနံၤန့ၣ် ဘၣ်စးထီၣ်တၢ်ကးဃံအီၤလံနီၤ. ဒီးဖဲတနံၤညါအံၤ လါအ့ဖြ့ၣ် 9 သီ မုၢ်ဆူၣ်ထီၣ်အဆၢကတီၢ်န့ၣ် တၢ်ဘၣ်ကးတံာ်ဃာ်ဝဲဒၣ်အိၣ်ဝဲဒၣ်န့ၣ်နီၤ, ဒီးလၢ ကီၢ်ပယီၤအစ့ကးလၢဝဲဒၣ် phone လီၢ်ကျိၤသ့ၣ်တဖၣ်န့ၣ် internet သ့ၣ်တဖၣ်န့ၣ် အတၢ်ပတုာ်ဃာ်ဝဲကၠီလံနီၤ. အဃိခဲအံၤန့ၣ် အါတက့ၢ်သူဝဲလၢ phone line လၢကီၢ်ကၠီၣ်တဲၣ်တပၤမးနီၤ, လၢ Dtel လၢ True Mobile လၢဝဲဒၣ် One-2Call သ့ၣ်တဖၣ်န့ၣ်, ကန့ၣ်အဃိန့ၣ် တၢ်ပှ့ၤတၢ်ဆါန့ၣ် တၢ်ဖိတၢ်လံၤတၢ်န့ၣ်ကဲတၢ်ပှ့ၤထီၣ်နီၤ. ဘၣ်လၢစ့တဲာ်ဒီးအဝဲဒၣ်ထူစဲးဒီး ဝ့ၢ်ခၢၣ်သးဝဲဒၣ်ကျးဖးဒိၣ်သ့ၣ်တဖၣ်နီၤ, စးလၢမဟါတနံၤတၢ်ကးတံာ်ဝဲလံနီၤ, ဒီးတနံၤညါန့ၣ် ဆဲးကးတံာ်ဃာ်ဝဲဒၣ်နီၤနီၤ. Internet သ့ၣ်တဖၣ်တန့ၢ်ဘၣ်အဃိန့ၣ် ဘၣ်ဃးလၢ ပှၤလဲၤကျိၣ်လဲၤစ့လၢ ဘၣ်သ့ၣ်တဖၣ်နာ်က့န့ၣ် မၤတၢ်တသ့ဘၣ်နီၤ, ခီပညီ internet တန့ၢ်ဘၣ် ကစၢ်ကီၢ်န့ၣ် ကသူဝဲလၢအကစၢ်လီၢ်ကျိၤမးနီၤ, လၢ Wi-Fi သ့ၣ်တဖၣ်န့ၣ်, ကန့ၣ်အဃိန့ၣ်လၢ One-2Call အလီၢ်ကျိၤန့ၢ်ဝဲတၢ်လီၢ် အစဲးယါန့ၢ်တၢ်လီၢ်သ့ၣ်တဖၣ်မးနီၤ, ပှၤလဲၤကျိၣ်လဲၤစ့န့ၢ်ဝဲတနီၤမးနီၤ. ကန့ၣ်အသိးန့ၣ်ဝဲ တၢ်ဖိတၢ်လံၤဖဲဝ့ၢ် မၠၣ်ဝတံၤဝ့ၢ်ပူၤန့ၣ် ခဲန့ၣ် တၢ်ပှ့ၤထီၣ်ဝဲဒၣ်ခံစးညါနီၤ, ခီပညီလၢညါန့ၣ် ညၣ်ဒၢတဖျၢၣ်မ့ၢ်လၢ 15 ဘးန့ၣ် ခဲန့ၣ် ကဘၣ်မ့ၢ်ဝဲဒၣ်ခံစးဘျီန့ၣ် အဝဲဒၣ်ကထီၣ်ကကဲဝဲ 35 န့ၣ်မးနီၤ. ကန့ၣ်ဘၣ်ဃးလၢဟုသးနာ်က့န့ၣ် တသလိးန့ၣ် ခဲန့ၣ်အိၣ်ဝဲဒၣ် 7000 ကးမးနီၤ, 7170 မးနီၤ. ဒီးတသလိး 70 န့ၣ် ပှ့ၤဖးဒိၣ်ညါနီၤ. ဒီးကဘၣ်န့ၣ်ကဲန့ၣ် ဟုသးလၢအဂ့ၤ ကိးစၣ်ကၠါန့ၣ်ဒီးဟုသးတဂ့ၤဘၣ်မးနီၤ. ကန့ၣ်အသိးန့ၣ် အဝဲဒၣ် ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် လၢမဟါတနံၤန့ၣ် စးထီၣ်ဃ့ၢ်ဝဲလံမးနီၤ, တနံၤညါန့ၣ် စးထီၣ်ဃ့ၢ်လံ တၢ်ကစီၣ်ပာ်ဖျါအသိးန့ၣ် အဃ့ၢ်ပလဲၣ်သးလၢကဘီယူၤကဟဲခးလီၤတၢ်အသိးန့ၣ် အဝဲဃ့ၢ်ထီၣ်ကွံာ်ဝဲလၢမၠၣ်ဝတံၤဝ့ၢ်ပူၤ အိၣ်ဝဲဒၣ်ဒီဒူၣ်ဒီထၢလံနီၤ. ဒီးယကစးတဲဘၣ်ဒီးတၢ်ကစီၣ်လၢ တၢ်ဘၣ်ဟးမၠၣ်ဝတံၤတၢ်ဒုးစးထီၣ်လံမ့ၢ်နီၤ. တနီၤနီၤတဲလၢ ခံနံၤယဲန့ၣ် ပှၤထီၣ်သ့န့ၣ် တၢ်ပာ်လၢစိအနီၢ်နီၢ်တမ့ၢ်ဒံးဘၣ်နီၤ. အဝဲသ့ၣ်န့ၣ် ဘၣ်လၢအညံၣ်နၢ်လၢသးဘၣ်ဖၢလီၤမး ဃ့ပာ်လီၤတၢ်စုကဝဲၤ ဒီးယကစးတဲဒီးလၢ ဖဲမီၣ်လမၠဲၣ်နီၤ ယတၢ်ခး စစ်ဌာနချုပ်လၢ ရှဲတၢ်စစ်ဌာနချုပ်လၢ ဒုၣ်ဒါသုးမီၤစိရိၤအခိၣ်ခံဂၤဒီးလၢ စိုးဝင်း နီၤ ဟဲမၤထီၣ်ဖိဖဲအဆၢကတီၢ်န့ၣ် ခါတနံၤညါန့ၣ် တၢ်ခးထးထီၣ်န့ၣ် kamikaze drone နီၤ ဖဲ drone drone ကရၢပှၤမၤမူဘၣ်ဒါစှၤစံးဝဲဒၣ်န့ၣ်လီၤနီၤ. ခီဖျိ kamikaze နီၤ ယုၢ်ဝဲမံၤလၢ kamikaze drone န့ၣ် တမ့ၢ်လၢ အဝဲဒၣ် drone လၢအယူၤဒ်သိး ကဲယူၤဝဲဒ်သိးလၢအဝဲဒၣ်ကဘီယူၤအသိးမ့ၢ်နီၤ ပုံစံဒ်သိးကဘီယူၤလီၤ. ဘၣ်ဆၣ်န့ၣ် အဝဲန့ၣ်ယူၤထံဃီန့ၣ် မ့ၢ်တုၤအဖံအပျ့ၢ်မးတၢ်လီၢ်တတီၤန့ၣ် ထိလီၤဝဲထံဃီန့ၣ် ဒီးအကဘီယူၤဝဲဒၣ်ကစၢ် sorry ဒီးအကဘီယူၤန့ၣ်နီၤ ကဘီယူၤဒီးအဝဲဒၣ်အမ့ၣ်ပိၢ်သ့ၣ်တဖၣ်န့ၣ် ပိၢ်ဖးထီၣ်ဖဲန့ၣ် ကဘီယူၤနာ်က့န့ၣ် ဟးဂီၤလၢစီလီၤနီၤ. အဝဲမၤဝဲဒၣ်လၢ အဝဲဒၣ် အသ့ခါမ့ၢ်နီၤ တၢ်လၢ kamikaze န့ၣ် အခီပညီ လၢ ဒုတိယကမ္ဘာစစ် နီၤ တၢ်ဒုးခံဘျီလၢအဆၢကတီၢ်န့ၣ် ပှၤသူဝဲဒၣ်တၢ်ကတိၤခါန့ၣ်မ့ၢ်နီၤ တဲဝဲဒၣ်လၢမ့ၢ် ကီၤလၤဝါကဘီယူၤမ့ၢ်နီၤ ဟဲတၢၤလီၤဖဲ အဝဲဒၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဖဲ ဖုခီၣ် ဖုခီၣ်ဝဲဒၣ် ဖုခီၣ်ဒီးမတၤလဲၣ် Germany သ့ၣ်မ့ၢ်နီၤ Italy သ့ၣ်န့ၣ် အဝဲဒၣ်အကဘီယူၤပျီ sorry အချံသန့နီၤ အန့ၣ်သူဝဲဒၣ် ကဘီယူၤသ့ၣ်တဖၣ်န့ၣ် အယုၢ်ဝဲမံၤလၢ kamikaze မ့ၢ်နီၤ အဝဲယူၤလီၤဖဲန့ၣ် တဲဝဲဒၣ်ကဘီယူၤသ့ၣ်တဖၣ်န့ၣ် တဲလၢမ့ၣ်ပိၢ်န့ၣ် အကစၢ်န့ၣ် တဲလၢဖဲန့ၣ် လီၤပှီၢ်ကၠီမ့ၢ်နီၤ အဝဲဒၣ် မၤဟးဂီၤလီၤကဘီယူၤမ့ၢ်နီၤ အကစၢ်န့ၣ် အသူဝဲခါန့ၣ် အပတီၢ်ထီထီၣ်မ့ၢ်နီၤ တမ့ၢ်လၢ drone မ့မ့ၢ် drone လဲၤတၢၤတမံၤမ့ၢ်နီၤ ခဲအံၤ kamikaze ဃီန့ၣ် အ drone သ့ၣ်တဖၣ်န့ၣ် တ့ထီၣ်ဝဲလၢတဲဒၣ် ကီၢ်န့ၣ် တ့ဝဲလၢကီၢ် တ့ထီၣ်ဝဲလၢ ကီၢ်ယနီၤ တ့လၢဖီၣ်ယမ့ၢ်နီၤ ဖီၣ်လၢ တၢ်မံၤန့ၣ်ဒၣ် နတ့လၢယဘျီဝဲဒၣ် အဆွဲအားတအိၣ်လၢၤမ့ၢ်နီၤ အဝဲဒၣ် အကနုာ်လီၤလၢ computer ပူၤနာ်က့တအိၣ်လၢၤဘၣ် အတကဲထးဘၣ်ယဲ အဝဲဒၣ်တၢ်ကစီၣ်ပှၤတဲဝဲန့ၣ် ထံၣ်ဘၣ်ယဲန့ၣ်မ့ၢ်နီၤ ကန့ၣ်အသိးန့ၣ် ပှၤနံၤနံၤညါ ပှၤလဲၤနုာ်လီၤခးဒီးဝဲဒၣ်တဲ စိုးဝင်း လၢအနုာ်လီၤ ဟဲမၤတၢ်အိၣ်ဖှိၣ်နီၤ ကူတၢ်အိၣ်ဖှိၣ်ဖဲန့ၣ် ဖဲမီၣ်လမၠဲၣ် အသုးတြိၤဝဲလီၢ်ခိၣ်သ့ၣ်တတီၤန့ၣ်နီၤ မဟါတနံၤန့ၣ် ပှၤလဲၤခးလံမ့ၢ်နီၤ ပှၤခးဒီး drone န့ၣ် အဝဲဒၣ် အိၣ်လၢတၢ်ဖုးဘၣ်အသးလီၤမ့ၢ်နီၤ ကန့ၣ်တနံၤညါန့ၣ် ပှၤလဲၤမၤထးဒီးဝဲဒၣ် kamikaze drone နီၤ စးထီၣ်ဖဲ တနံၤညါအံၤ အလၢမုၢ်ဃ့ၢ်လီၤ 1 နၣ်ရံၣ်မံးနံး 30 အဆၢကတီၢ်နီၤ တၢ်လဲၤနုာ်ခးဝဲဒၣ် kamikaze drone န့ၣ်ဒၣ် ခးလီၤဝဲဒၣ်ဖဲ ပှၤတၢ်အိၣ်ဖှိၣ်အလီၢ်န့ၣ် သၢဖျၢၣ်နီၤ သိစံ ခီပညီသိစံန့ၣ် သၢဘ့ၣ်မ့ၢ်နီၤ အကိးလၢသိစံန့ၣ် မ့ၢ်အဖျၢၣ်လီၤမ့ၢ်နီၤ အဝဲဒၣ်ကဘီယူၤ kamikaze အဝဲဒၣ် drone န့ၣ် သၢဘ့ၣ်န့ၣ် လီၤတဲာ်တၢ်အိၣ်ဖှိၣ်အလီၢ်န့ၣ် သၢဘ့ၣ် ဒီးလၢ helicopter ကဘီယူၤကၠီၣ်လီၤအလီၢ်န့ၣ်က့ၤခံဘ့ၣ်နီၤ ဒီးလီၤတဲာ်ပိၢ်ဖးထီၣ်ဖဲကဘီယူၤကၠီၣ်လီၤအလီၢ်န့ၣ် ဘၣ်ဒီးတဲကဘၣ်ဒီးကဘီယူၤ helicopter တဘ့ၣ်နီၤ ကဘီယူၤ helicopter န့ၣ် က့ၤယူၤထီၣ်ဝဲန့ၣ်တဘ့ၣ်နီၤ အဝဲတဘ့ၣ်တက့ၤယူၤထီၣ်ဝဲဒ်န့ၣ်အဃိန့ၣ် တၢ်ဘၣ်ဒိဘၣ်ထံး ဟးဂီၤအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ အဝဲဒၣ်တနံၤညါဒီး အတၢ်အိၣ်ဖှိၣ်တဲဝဲဒၣ် အါကစၢ် ခမ အဝဲဒၣ်လၢအဝဲဒၣ် ခမစၣ်မ့ၢ်နီၤ လၢခမစၣ်လၢတၢ်ဂၤလိာ်ကွဲခမစၣ်န့ၣ် အဝဲသ့ၣ်အိၣ်ဖှိၣ်ဖဲန့ၣ်အဆၢကတီၢ် တၢ်ပသ့ၣ်ညါဘၣ်စ့ၢ်ကီးန့ၣ် ပှၤလဲၤနုာ်လီၤခးလီၤဒီး kamikaze drone န့ၣ် တၢ်ဘၣ်ဒိဘၣ်ထီနီၤ အဝဲတၢ်ဘၣ်ဒိဘၣ်ထံးဘၣ်သံဝဲဒၣ် ပှဲၤဂၤန့ၣ် တၢ်သ့ၣ်ညါဘၣ်နီၤ ဘၣ်ဃုာ်ဝဲဒၣ်ဒီးကဘီယူၤတဘ့ၣ်သုတၢ်ကစီၣ်ပာ်ဖျါန့ၣ် ပသ့ၣ်ညါဘၣ်န့ၣ်လီၤနီၤ တၢ်မၤဝဲဒၣ် အဝဲဒၣ် kamikaze drone ကရၢသ့ၣ်တဖၣ်န့ၣ် ကိးဝဲလၢ ဆၢထူဝီမ့ၢ်နီၤ ဒ်သိးလဲၤခးဝဲလၢ နေပြည်တော် တဂၤန့ၣ် တၢ်ကူၣ်ဘၣ်ကူၣ်သ့တဖုလီၤမ့ၢ်နီၤ နံၣ်ပညါန့ၣ် ဆၢထူဝီအဝဲဒၣ်တၢ်ကူၣ်ဘၣ်ကူၣ်သ့ အ drone ကလၢမ့ၢ်လၢ Airport Base နီၤ ဒီး kamikaze federal fixed wing နီၤ drone ကရၢသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်လဲၤခးဝဲဒၣ်န့ၣ်လီၤနီၤ ကန့ၣ်အသိးန့ၣ် တနံၤညါန့ၣ် ကဘီယူၤလၢ စိုးဝင်း ဒိးဝဲသ့ၣ်တဖၣ်န့ၣ် တၢ်က့ၤထီၣ်ယူၤထီၣ်န့ၣ်တဘ့ၣ်န့ၣ် ကမ့ၢ်လၢ စိုးဝင်း ဒိးဝဲလီၤန့ၣ်ဘၣ်နီၤ အဝဲတဖဲတၢ်ဘၣ်ဒိဟးဂီၤဝဲနီၤ မ့ၢ်တၢ်ဘၣ်ဒိဘၣ်ထံးလီၤန့ၣ် တၢ်ကစီၣ်ပာ်ဖျါဒီးတသ့ၣ်ညါတယဲၢ်ဘၣ်နီၤ အဝဲမ့ၢ်တၢ်ကစီၣ်လၢအမုာ်လီၤနီၤ စိုးဝင်း န့ၣ် ဟဲတုၤထီၣ်ဖဲ အဝဲဒၣ် ယတၢ်ခးန့ၣ် မံလၢမုၢ်နၤလၢၤဘၣ်နီၤ အတက့ၤဒံးဘၣ်အဃိန့ၣ် ပှၤလဲၤမၤထးဖဲန့ၣ်နီၤ အတၢ်အိၣ်ဖှိၣ်ဖဲန့ၣ်သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ခိၣ်နၢ်ဒိၣ်ထီခဲလၢာ်ဒီဒူၣ်မ့ၢ်နီၤ အဝဲဒၣ်ခိၣ်ဒိၣ်ဒီးတၢ်ခိၣ်ရိၣ်မဲဒီးမ့ၢ်လၢဒဲ စိုးဝင်း နီၤ ပၣ်ဃုာ်ဝဲဒီး ယတၢ်ခး တိုင်းမှူး ဒီး ရှဲတၢ်တၢ်ဆၢ တိုင်းမှူး မ့ၢ်နီၤ ဒီးတၢ်မၤမူနီၤ ဒီး ဗျူဟာမှူး ဒုးယၤခိၣ်သ့ၣ်တဖၣ် အဝဲဒၣ်သုးက့ခိၣ်သ့ၣ်တဖၣ် ဒီးလၢသုးဂ့ၢ်ဝီ ပှၤခိၣ်ဒိၣ်နၢ်ထီသ့ၣ်တဖၣ် ပၣ်ဖှိၣ် အဝဲသ့ၣ်ထီၣ်တၢ်အိၣ်ဖှိၣ် ဖဲတၢ်လီၢ်ဝဲန့ၣ်လီၤနီၤ ဒီးတၢ်လဲၤခးဒီးဝဲတနံၤညါဝံၤလီၢ်ခံန့ၣ် ဒုၣ်ဒါသုးမီၤစိန့ၣ် အဝဲဒၣ်ပ့ၤခးတံၢ်ဝဲကျဲနီၤ လၢယတၢ်ခၣ်ကျဲတၢ်မဲာ်ညါတပၤန့ၣ် ကးတံၢ်ဃာ်ဝဲကျဲသမံသမိးဝဲတၢ်မးနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢအမုာ်မးနီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤလၢအခိၣ်ဒိၣ်ခံဂၤတဂၤနီၤ. အလဲၤဖဲလဲၣ်တပၤန့ၣ် ဘၣ်ဃးမဟါလဲၤလၢ ရှမ်းပြည်မြောက် တပၤန့ၣ် လၢယိၤဒိၣ်ကလံၤစိးဘၣ်, ယိၤဒိၣ်ကလံၤစိးမး လၢယိၤဒိၣ်ကီၢ်ဘၣ်နီၤ. အလဲၤမၤသီခါယူၤပှဲၤနီၤ, လဲၤဝဲလၢ မ့ၢ်လဲၤလၢမ့ၢ်အီၤ လဲၤစိဝ့ၢ်ဃီန့ၣ်, ပှၤလူၤတရိးအခိၣ်လဲၤလူၤယနၤ တချုးဘၣ်န့ၣ်တဒၣ် ဘျီယကစးတဲဘၣ်ဃးဒီးလၢ KNA နီၤ, sorry, KNA ကညီဒီကလုာ်သုးမုၢ်ဒိၣ်မးနီၤ, တဖဲမဟါတနံၤန့ၣ် အဝဲသ့ၣ်ထီထီၣ်ဝဲဒၣ် အဖံဘၣ်ခိၣ်ဘဲတစဲးလံမးနီၤ, တၢ်ကစီၣ်ပာ်ဖျါ တဖဲသုးခိးကီၢ်ဆၢ BGF လၢအပျိးလဲက့ၤသးဆူ KNA ကညီဒီကလုာ်သုးမုၢ်ဒိၣ်သ့ၣ်တဖၣ်န့ၣ် ဖဲအပူၤကွံာ်လါအ့ဖြ့ၣ် 8 သီအနံၤနီၤ ဖဲမဟါတနံၤမးနီၤ, အဝဲသ့ၣ်န့ၣ် စးထီၣ်ထီထီၣ်ဝဲဒၣ်အဖံဘၣ်ခိၣ်တၢ်ပနီၣ်လၢအမ့ၢ်ဝဲဒၣ် KNA လံအဂ့ၢ်န့ၣ် သ့ၣ်ညါဘၣ်လၢပှၤဘူးလိာ်သးဒီး KNA အအိၣ်န့ၣ်လီၤနီၤ. ဒ်တၢ်အိၣ်ဖှိၣ်တၢ်ဆၢတဲာ်အသိးဒီး KNA အံၤန့ၣ် တၢ်တူၢ်လိာ်အီၤလံဒီးနီၤ, ဖဲမဟါတနံၤန့ၣ်နီၤ တၢ်စးထီၣ်ထီထီၣ်ဝဲဒၣ်ဖံဘၣ်ခိၣ်တၢ်ပနီၣ်လံအဂ့ၢ်, ပှၤလၢအဘူးဒီး KNA လၢအမ့ၢ်ဝဲဒၣ် KNLA သုးရ့ၣ်ဝဲၤလီၢ်ခိၣ်သ့ၣ် ပှၤဘၣ်မူဘၣ်ဒါစီၤကီၢ်လါၡံ စံးဘၣ်ဝဲ KNC ကညီတၢ်ကစီၣ်ဒ်အံၤန့ၣ်လီၤနီၤ. အဝဲစံးဝဲလၢဘၣ်ဃးဒီး KNA အံၤန့ၣ် တၢ်အိၣ်ဖှိၣ်ဆၢတဲာ်အီၤဝံၤလံန့ၣ်နီၤ, ဝံၤလံန့ၣ်လီၤနီၤ. တၢ်ဆၢတဲာ်ဝဲဝံၤ တၢ်မၤ တၢ်တမၤဟးဂီၤအီၤလၢၤဘၣ်နီၤ. တၢ်ကလုၢ်လီၤလၢတၢ်ကဘၣ်မၤ KNA အံၤန့ၣ် အိၣ်ထီၣ်ဘးလၢအလါလံဘၣ်ဆၣ်နီၤ, သနာ်က့န့ၣ် ခဲအံၤ ဖဲလါထီၣ် 8 သီအနံၤန့ၣ် ယနၢ်ဟူလၢယတံၤသကိး ယဒီပုၢ်ဝဲၢ်သုးခိၣ်တ့ၢ်ဝ့ အဝဲတဲဝဲယၤလၢဘၣ်ဃးလၢဖံဘၣ်ခိၣ်တၢ်ပနီၣ်န့ၣ် ပစးထီၣ်ထီထီၣ်အီၤလံန့ၣ်လီၤနီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် ပှၤအါဂၤမ့ၢ်နၢ်ဟူဒီး ကသူၣ်ခုသးခုနီၤ, မုာ်သူၣ်မုာ်သးန့ၣ်လီၤနီၤ. ဘၣ်မနုၤအဃိလဲၣ်န့ၣ် တၢ်သ့ၣ်တဖၣ်အံၤ ထံဖိကီၢ်ဖိသ့ၣ်တဖၣ် အိၣ်ခိးကွၢ်လၢ်ဝဲယံာ်တ့ၢ်လံန့ၣ်လီၤနီၤ. ဘၣ်ဃးလၢတၢ်တဲဖျါထီၣ်တၢ်ဝဲအံၤန့ၣ် စးထီၣ်ဖဲမဟါကၢၤဒီး ကလဲၤဆူညါကွ့ၢ်ကွ့ၢ်တပတီၢ်ဘၣ်တပတီၢ် step by step နီၤန့ၣ်လီၤနီၤ. KNA ကညီဒီကလုာ်သုးမုၢ်ဒိၣ်အံၤနီၤ, အိၣ်ဒီးအကျဲသနူ တၢ်သိၣ်တၢ်သီတၢ်ဘျၢယဲၢ်ထံၣ်လၢအမ့ၢ်ဝဲဒၣ် ကညီဒီကလုာ်ကဒိးန့ၢ်ဘၣ်က့ၤတၢ်ခွဲးတၢ်ယာ်တုၤသိးထဲသိးနီၤ တထံၣ်နီၤ. ခံထံၣ်န့ၣ် ကညီဒီကလုာ် ကအိၣ်ဘၣ်မုာ်မုာ်ခုၣ်ခုၣ်နီၤ. သၢထံၣ်ထံၣ်န့ၣ် ကညီဒီကလုာ်အမူအဒါန့ၣ် ကညီဒီကလုာ် ဒၣ်ဝဲကလုာ် ကဒုးအိၣ်ထီၣ် ဒုးကအိၣ်ထီၣ်နီၤ. လွံၢ်ထံၣ်ထံၣ်န့ၣ် ကဒီသဒၢဂၢၢ်က့ၤ ကလုာ်နီၤ လံာ်လဲၢ်တၢ်ဘူၣ်တၢ်ဘါနီၤ. ယဲၢ်ထံၣ်ထံၣ်န့ၣ် ကအိၣ်ဆၢထၢၣ်ဝဲဒီး ကီၢ်စဲၣ်တဘ့ၣ်လၢ အအိၣ်လၢကီၢ်စၢဖှိၣ်လၢအမ့ၢ်ဝဲဒၣ်ကီၢ်ပယီၤအပူၤလၢအအိၣ်ဒီး ကညီဒီကလုာ်ဒူၣ်ခဲလၢာ်တုၤသိးထဲသိးဒီး ကဖီၣ်လိာ်စုဒီးကီၢ်စၢဖှိၣ်တၢ်ဂ့ၢ်သ့ၣ်တဖၣ် ပာ်ဃုာ်ဝဲဒၣ်န့ၣ်လီၤ. ကညီဒီကလုာ်သုးမုၢ်ဒိၣ် KNA လၢအမ့ၢ် BGF အံၤန့ၣ် ဖဲအပူၤကွံာ်လါယနူၤအါရံၤ 13 သီအနံၤန့ၣ် ထုးဖးကွံာ်အသးဒီး ပယီၤသုးအဂ့ၢ် တီၣ်ထီၣ်ဝဲဒၣ်လံလၢပယီၤသုးအအိၣ်န့ၣ်လီၤ. ဒီး KNA န့ၣ် အိၣ်ဝဲဒီးသုးဟီၣ်ကဝီၤနီၣ်ဂံၢ်လွံၢ်ဘ့ၣ်ဒီး သုးဟီၣ်ကဝီၤနီၣ်ဂံၢ်တၢန့ၣ် ဟံးန့ၢ်ဝဲဒၣ်ဟီၣ်ကဝီၤလၢမၠဲယံငူၤနီၤ. သုးဟီၣ်ကဝီၤခံန့ၣ် ဖဲလူၢ်ပျဲၢ်တန့ဆါဒီး သုးဟီၣ်ကဝီၤသၢတခီန့ၣ် တီနီၢ်မုၢ်ထီၣ် ရၤမတံ သူမှဲနံၤဒီး သုးဟီၣ်ကဝီၤလွံၢ်ဂၤန့ၣ် လၢကၠဲးဒိဒီး ကၠဲးအ့စ့ၣ်ကၠံတကပၤဒီး KNA အသုးရ့ၣ် ခဲလၢာ်န့ၣ် အိၣ်ဝဲဒၣ် 28 ရ့ၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်န့ၣ်ဃိဒီးပာ်ဖျါဝဲဒၣ် 28 ရ့ၣ်နီၤ. ဒီးအသုးန့ၣ်အိၣ်ဝဲဒၣ် 10,000 ဘျဲၣ်န့ၣ်ညါနီၤ. ပှၤထီၣ်တၢ်မၤလိ သုးအသီန့ၣ်ကနၤတၢ်အိၣ်ယံၤမးနီၤ. ဒီးနီၣ်ဂံၢ်တစှၤယံၤမးနီၤ. သုး 10,000 ဘျဲၣ်န့ၣ် မ့ၢ်ထိၣ်သတြီၤဒီး MNDAA န့ၣ် အသုးနီၣ်ဂံၢ်အိၣ် 7,000 လီၤနီၤ. သ့က့ၤအထံအကီၢ်ပၢပြးလီၢ်ကဝီၤန့ၣ်ကၠီနီၤ. ဒီးမၤသကိးဝဲမးနီၤ. TNLA န့ၣ် အိၣ် 15,000 နီၤ. တၢ်ကစီၣ်ပာ်ဖျါလီၤတံၢ်လီၤဆဲးန့ၣ် လၢယိၤတၢ်ကစီၣ်နီၤ. တဘျီန့ၣ် မ့မ့ၢ်ရခၢၣ်ဟီန့ၣ် 30,000 နီၤ. 30,000 40,000 50,000 န့ၣ်လၢယဲနီၤ. ရခၢၣ်န့ၣ် အသုးနီၣ်ဂံၢ်တီမးလီၤနီၤ. ဒီးမ့ၢ်လၢ NUG အသုးမးနီၤ လၢ PDF သ့ၣ်တဖၣ်န့ၣ် ပာ်ပနီၣ်ဝဲလၢ 5,000 6,000 7,000 ညါက့နီၤ. တၢ်ဝဲလၢဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢဝဲဒၣ်ကညီသုးသ့ၣ်တဖၣ်နီၤ တၢ်ပာ်ဖျါလီၤတံၢ်လီၤဆဲးန့ၣ် တအိၣ်ဘၣ်မးနီၤ. မၤလၢတၢ်ဘံၣ်တၢ်ဘၢယဲမးနီၤ. ပှၤပာ်ဖျါန့ၣ် ပှၤဖျါခဲလၢာ်ဝဲဒၣ် KNA လီၤမးနီၤ. BGF န့ၣ် ခဲအံၤန့ၣ် အိၣ်ဝဲ 10,000 ဘျဲၣ်ယဲမးနီၤ. တၢ်မ့ၢ် 10,000 ဘျဲၣ်ဒီးခဲလၢာ်ဒီး အိၣ်ဝဲ 4,500 ယဲနီၤ. ဆိကမိၣ်ဒီး ပၣ်ဃုာ်ဒီး KNLA နီၤ KTLA က့ၤဒီးအဝဲဒၣ် KNDO ဒီး သ့ၣ်တဖၣ်န့ၣ် တၢ်ခဲလၢာ်န့ၣ်မ့ၢ်နီၤ ဆိကမိၣ်သးမ့ၢ်ပာ်ဖှိၣ်ဒီး ပာ်န့ၢ်အီၤ 3000 ဒံးကအိၣ်က့နီၤ, မၤတကးဒံးဘၣ်နီၤ, 3000 ဒံး, ပၣ်ဃုာ်ဒီး KNA 1000 ဒီး 4000 လံန့ၣ်နီၤ, ပၣ်ဃုာ်ဒီး BG, sorry, DKBA နီၤ KNU KNLA PC ဒီး ပာ်ဖှိၣ်ဃုာ်ဒီးဖဲန့ၣ်ခဲလၢာ်ဒီး အိၣ် 5000, 6000 ကွဲးသိဝဲဒၣ်ရခၢၣ်သုးက့နီၤ, မၤတကးဒီး ဘူၣ်ဘံၣ်မ့ၢ်နီၤ ဘူၣ်ဘံၣ်န့ၣ်သုးအိၣ်က့မ့ၢ်နီၤ, မ့ၢ်တအိၣ်ဆံးအါဆံးအါသ့ၣ်ညါဘၣ်, အဝဲန့ၣ်က့ဒီး ပှၤကညီဖိဒီးကဘၣ်မၤဝဲညီတၢ်မၤမုၢ်တနံၤနီၤ, အဝဲန့ၣ်ကနၣ်ထံတၢ်မၤဝဲဒၣ် တဘျီန့ၣ် ယကစၢ်တဲဒီး မီၣ်လမၠဲၣ်တၢ်ကစီၣ်ဝံၤလံနီၤ, မၠၣ်ဝတံၤတၢ်ကစီၣ်ဝံၤလံတဘျီန့ၣ် အိၣ်ဒၣ်ဝဲလၢသုးက့တၢဒီး သုးက့လွံၢ်နီၤ, သုးက့တၢသုးက့လွံၢ်အီၤန့ၣ် မ့ၢ်ဝဲဒၣ်လၢပှၤလဲၤခးဝဲဒၣ်ဒ်သိးမီၤစိရိၤအရူအတ့ဒီး drone နီၤ, ဖဲဘံလၢကီၢ်ဆၣ်မ့ၢ်နီၤ, မ့ၢ်ဝဲဒၣ်လၢပၢပြးရူန့ၣ် ပှၤလဲၤခးဒီး drone တၢ်ကစီၣ်ပာ်ဖျါန့ၣ် တလၢကီၢ်စဲၣ်ဘံလ့ကီၢ်ဆၣ်နီၤ, တၢ်ပၢတၢ်ပြးရူနီၤ ထွေထွေအုပ်ချုပ်ရေးမှူးရုံး တၢ်လဲၤခးဒီး drone ဝဲဒၣ်န့ၣ် ဖဲဘံလ့ကီၢ်ဆၣ်ပူၤနီၤ, ဘၣ်ဃးလၢပၢပြးရူ ဝ့ၢ်ခီၣ်ထံး တၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါနီၤ လါအ့ဖြ့ၣ် 9 သီ ဂီၤခီ 9 နၣ်ရံၣ် 40 မံးနံး ဆၢကတီၢ်ဖဲဘံလ့ကီၢ်ဆၣ် ဖဲစယၤစၣ်ကဝီၤဒ့ပူၤနီၤ, ဘံလ့ကီၢ်ဆၣ်ပၢပြးရူတၢ်လီၢ်သ့ၣ်တဖၣ်န့ၣ် ပှၤလဲၤခးဒီး drone မ့ၣ်ပိၢ်အိၣ်ဝဲဒၣ်ဒီး ပှၤလဲၤတၢၤလီၤဒီး drone န့ၣ် drone မ့ၣ်ပိၢ်သၢဖျၢၣ်နီၤ, အိၣ်ဝဲဒၣ်န့ၣ် ဘၣ်ဃးလၢဘံလ့ကီၢ်ဆၣ်ဝဲဒၣ်ပၢပြးရူသ့ၣ်တဖၣ်န့ၣ် ဟးဂူာ်ဟးဂီၤအိၣ်ဝဲဒၣ်နီၤ. ခဲခါအံၤခီန့ၣ် တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ခီဖျိတၢ်ဟးဂူာ်ဟးဂီၤအဃိန့ၣ် အဝဲသ့ၣ်န့ၣ် ရွှေ့ပြောင်းဝဲတၢ်လီၢ်တကျဲတၢ်လီၢ်လၢအဂၤဝဲဒၣ်, ဒီးအဝဲသ့ၣ်တဖၣ်န့ၣ် မၤတၢ်လၢဒ်သိးမီၤစိရိၤတၢ်ဖံးတၢ်မၤမုာ်ဒံးနီၤ. အမၤတၢ်တခါန့ၣ်လီၤ ဖၣ်ပူၣ်ဝ့ၢ်မးဒီး ပှၤတဲနာ်က့တဲလၢ ပှၤတဲလၢအဝဲဒၣ် တၢ်ပၢတၢ်လီၤမၢ် နတလီၤမၢ်ဘၣ် တၢ်ရူအတ့န့ၣ် က့ၤပာ်ဝဲလၢဟု ဗျူဟာကုန်း န့ၣ်မးနီၤ. တုၤလၢပှၤလဲၤထီၣ်ခးဘျီန့ၣ် အဝဲသ့ၣ်ခးစံၣ်ဘျီဒီး တနီၤနီၤမ့ၢ်ကလဲၤအိၣ်လၢ ဗျူဟာ တၢ်လီၢ်ပူၤဒံးဧါ တနီၤနီၤဒီး အလၢစံၣ် ဒီး ဆၢကတီၢ်ခဲအံၤန့ၣ် ဖဲဘံလ့ဝ့ၢ်ပူၤန့ၣ် ယဲဒီးအဝဲဒၣ် ပြည်သူ့စစ် သ့ၣ်တဖၣ်နီၤ, အဝဲသ့ၣ်နာ်က့န့ၣ် အိၣ်ခိးလီၤဝဲဒၣ် ခံစစ် မး ခီဒၣ်, ပှၤမ့ၢ်ဟဲခးန့ၣ် အဝဲသ့ၣ်ကဒုးဆၢပှၤန့ၣ် အဝဲခိးလီၤ ခံစစ် အိၣ်ဝဲဒၣ်နီၤ. အိၣ်ခိးဝဲဒၣ် 20 နၣ်ရံၣ်ပှဲၤပှဲၤနီၤ ပျ့ၣ်ထီၣ်ဘၣ်သးအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ယဲဒီး ပြည်သူ့စစ် လီၤဒံး ပှၤတပျံၤဘၣ်နီၤ. နာ်က့ဒီး ဒ်သိးပှၤတဲန့ၣ် အဝဲဒၣ်လၢနဂၤတကျိၤယဲဒီး နဘၣ်ပလီၢ်သးမးနီၤ. ပှၤတပျံၤထဲမး သုးမုၢ်ဒိၣ်နာ်က့တပျံၤနီတပူၤလၢၤဘၣ်ခဲန့ၣ်, မ့ၢ်ပှၤထီၣ်ဖဲလဲၣ်တတီၤန့ၣ် အကဘၣ်လီၤပှီၤကိးတီၤလဲၣ်နီၤ. ဒီးကစဲးတဲသုးက့လွံၢ်နီၤ သုးက့လွံၢ်နာ်က့န့ၣ် ဖဲတနီသရံၣ်ကီၢ်ဆၣ်နီၤ ဒ်သိးမီၤစိရိၤဆီလီၤသးမ့ၢ်လၢ ခမရ 557 ဒီး ခမရ 561 အသုးရ့ၣ်တဖၣ်န့ၣ် တၢ်လဲၤခးဒီး drone မ့ၣ်ပိၢ်စ့ၢ်ကီးနီၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်ဖဲတနီသရံၣ်ကီၢ်ဆၣ် ဒ်သိးမီၤစိရိၤဆီလီၤသးတၢ်လီၢ်ခံတီၤန့ၣ် ပှၤလဲၤခးဒီး drone မ့ၣ်ပိၢ်န့ၣ် မ့ၢ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်ဖဲ ဘျံးကီၢ်ရ့ၣ်နီၤ ပှၤမၤမူဘၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢလါအ့ဖြ့ၣ် 7 သီလံနီၤ မုၢ်ဟါလီၤဆၢကတီၢ်တၢ်လဲၤနုာ်ခးဝဲဒၣ်ဖဲ ဒ်သိးမီၤစိရိၤခီၣ်ကတၢၢ်သုးရ့ၣ် 557 အသုးရ့ၣ်ကိးပူၤန့ၣ် တၢ်လဲၤနုာ်ခးဒီး drone မ့ၣ်ပိၢ်န့ၣ် သၢဘျီ. ဖဲလါအ့ဖြ့ၣ် 8 သီ မုၢ်ဟါလီၤနာ်က့ နုာ်လီၤခးဒီးဝဲဒၣ် ခမရ ခီၣ်ချ့သုးရ့ၣ် 557 လီၤနီၤ ခးဒီးတဘျီနီၤ. ဒီးခမရ ခီၣ်ချ့သုးရ့ၣ် 561 နာ်က့န့ၣ် ပှၤလဲၤခးဝဲခံဘျီအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. 7 သီဒီး 8 သီ ခံနံၤန့ၣ်မးနီၤ ပှၤလဲၤခးဝဲနီၤ. ဒီးဒ်သိးမီၤစိရိၤပာ်န့ၣ် အတၢ်ဘၣ်ဒိဘၣ်ထံးန့ၣ်အိၣ်ဒၣ်ခီနီၤ. တၢ်မၤလၢအတၢ်သံဟီန့ၣ် တနၢ်ဟူဘၣ်ဘၣ်နီၤ ဘၣ်လၢပဃုသ့ၣ်ညါဘၣ်အဖၢန့ၣ်နီၤ မ့ၢ်ဝဲဒၣ်လၢဘျံးကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သုးကျိၤတၢနီၤ ပှၤမၤမူဘၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒ်သိးမီၤစိရိၤန့ၣ် မ့ၢ်ဝဲဒၣ်သုးသ့ၣ်တဖၣ်န့ၣ် မ့ၢ်လၢဘျံးကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်အသုးကျိၤတၢနီၤ ဒီး ADF drone သုးကရၢပာ်ဖှိၣ်မၤသကိးဝဲဒၣ် လဲၤခးဝဲဒၣ်န့ၣ်လီၤနီၤ. မ့ၢ်တၢ်ဒုးကစီၣ် separate မးနီၤ. သုးက့တၢန့ၣ်တၢ်ဟူးတၢ်ဂဲၤအိၣ်က့ သုးက့လွံၢ်န့ၣ်တၢ်ဟူးတၢ်ဂဲၤအိၣ်က့မးနီၤ. တမ့ၢ်လၢထီၣ်သ့စခါ ထီၣ်သ့ဝ့ၢ်ဘၣ်ဆၣ်နာ်က့န့ၣ် ကဘၣ်ဟူးဘၣ်ဂဲၤဝဲနီၤ. နဟူးဘၣ်ဂဲၤယဲန့ၣ် ဒ်သိးမီၤစိရိၤန့ၣ် အကကၠီက့မးနီၤ. မ့ၢ်တမၤဘၣ် တၢ်ဒုးကဲထီၣ်လၢသုးက့ဃုလၢနပၤနမၤဟူးမၤဂဲၤန့ၣ် အိၣ်ကနၣ်တကၠီန့ၣ်ဒ် အတဘၣ်ဘၣ်မးနီၤ. တၢ်ကစီၣ်ခဲလၢာ်န့ၣ် တဟါညါန့ၣ် တၢ်ကစီၣ်ခိၣ်တီယဲၢ်ထံၣ် ယတဲလၢလၢကွၢ်လီၤတံၢ်တထံၣ် ဘံလ့နီၤ သုးက့လွံၢ် KNA တၢ်ကစီၣ်ဒီးအဝဲ မီၣ်လမၠဲၣ် ယဲၢ်တၢ်ခးဒီး မြဝတီ နီၤ. အဓိကန့ၣ် တၢ်ကစီၣ်ဃီဒီး မြဝတီ မးနီၤ breaking news နီၤ တၢ်ဒုးစဲးကဲထီၣ်လံနီၤ. ဖဲတနံၤညါမုၢ်ဃ့ၢ်လီၤဆၢကတီၢ်န့ၣ် ကဘီယူၤန့ၣ် ဟဲခးလီၤတၢ်က့နီၤ. တအါသီဘၣ်ဒီး ဒ်သိးမီၤစိရိၤအသုးကလၢၤဖဲန့ၣ်မ့ၢ်ဖျိဒီး မြဝတီ န့ၣ်န့ၣ်မးနီၤ. မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ. တၢ်ကစီၣ်ခဲလၢာ်အိၣ်ပှဲၤလီၤ စံးဘျုးအမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.